ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်ချၢ ယွၤဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါသလ့ၤထီၣ်ဝဲဒၣ် 7 သီ, 2765 လၢမ့ၢ်ဝဲဒၣ် မုၢ်လ့ၤဧိၤ မ့မ့ၢ်လၢခရံာ်နံၣ်တခီဒီး ကမ့ၢ်ဝဲဒၣ်လါ December 25 သီန့ၣ်လီၤ. အဃိဒီးတချုးဒံးလၢပလဲၤလၢတၢ်တဲသကိးတၢ်ဂ့ၢ်တၢ်ကျိၤကလုာ်ကလုာ်ဘၣ်န့ၣ်, သးအိၣ်ဆၢဂ့ၤဆၢဝါလိာ်ပသး မ်ခရံာ်အိၣ်ဖျဲၣ် ကဟဲစိာ်န့ၢ်က့ၤ ပှၤကညီလၢတၢ်တီတၢ်လိၤ တၢ်သူၣ်ဒူသးဒူ တၢ် ကၠီတၢ်ဆှံ တၢ်မၤနၢၤန့ၣ်မ့ၢ် ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤဆၢသုလၢ နံၤဒီးကတီၢ်ဝဲအံၤန့ၣ်လီၤ. တၢ်ဂ့ၢ်လၢပကတဲသကိးလၢတနံၤညါအံၤဟီန့ၣ်န့ၣ် ကမ့ၢ်ဝဲဒၣ် ကီၢ် Gambia န့ၣ်လီၤ. ပမ့ၢ်ဘၣ်ကွၢ်က့ၤ Gambia ထံကီၢ်ဝဲအံၤ မ့ၢ်ထံကီၢ်တဘ့ၣ်လၢအတကြၢးလၢဟဲအိၣ်ထီၣ်ဝဲဒၣ်လၢဟီၣ်ခိၣ်ချၢဘၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ်, နာ်က့ဘၣ်မနုၤလၢဟဲထီၣ်အိၣ်လၢတၢ်ဟီၣ်ခိၣ်ချၢလဲၣ်န့ၣ်ဟီန့ၣ်ဒီး ပကတဲသကိးအဂ့ၢ်အကျိၤ ပကဒုးသ့ၣ်ညါလိာ်သကိးပသး ဘၣ်မနုၤလၢထံကီၢ်ဝဲအံၤ ပကမၤယီၤလၢ အဂီၢ်တခါ ထံကီၢ်ဝဲန့ၣ်န့ၣ် ဝဲအံၤန့ၣ်ဟဲဝဲဒၣ်ဖဲ ဟဲဒီးထံကျိခါအံၤလီၤ. အခိၣ်ဒီးအမဲာ်တအိၣ်ဖဲထံကျိတဘိကပၤကပၤကပၤဒီးတုၤလီၤဖဲဒီးကတၢၢ်လီၤ. ဒီးဘၣ်မနုၤလၢအဝဲကဘၣ်ကဲထီၣ်ဝဲဒၣ်ထံကီၢ်ဒီး ဘၣ်မနုၤတၢ်ကဘၣ်ပာ်ပနီၣ်ဝဲလဲၣ်. အတကြၢးလၢဟဲအိၣ်မူလၢဟီၣ်ခိၣ်ချၢဘၣ်နာ်က့ဒီး ဘၣ်မနုၤလၢဟဲအိၣ်ဝဲသ့န့ၣ်လဲၣ်. အဃိန့ၣ်န့ၣ် တနံၤညါန့ၣ် ပကမၤလိသကိးတၢ်ဝဲအံၤ, ဒီးပကမၤလိသကိးန့ၣ်ဒီး ပကဟံးန့ၢ်သကိးတၢ်မၤလိဒီး ပကစိာ်ခီစိာ်ဂဲၤစိာ်မူအီၤဆူပကီၢ်သူလ့ၤအပူၤန့ၣ်ဒီး မ့ၢ်ယအဲၣ်ဒိး ဟ့ၣ်ဒုးကနၣ်ဒီး တဲပၠးန့ၢ်က့ၤ မိၢ်ပၢ်ဖံဖုသူၣ်ဘီၣ်သးစၢ်ခိၣ်နၢ် လၢပသးအိၣ်ဒံးထံရူၢ်ကီၢ်သဲးသ့ၣ်တဖၣ်န့ၣ်န့ၣ်လီၤ. ဝဲဒၣ် အဃိန့ၣ်ဒီး တချုးဒံးလၢပလဲၤလၢတၢ်တဲသကိးဒံး The Gambia အဂ့ၢ် လၢအိၣ်ဒၣ်လၢ Senegal အကဆူးကွံာ်အဝဲန့ၣ်န့ၣ် တၢ်ပၢတၢ်ပြးပူၤန့ၣ် ထူၣ်ဖျဲးလီၤဒ်လဲၣ်, ဒီးအမၤန့ၢ်က့ၤတၢ်သဘျ့ဒ်လဲၣ်န့ၣ်ဒီး ပကတဲသကိး. အဃိဒီးတချုးလၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation ဆၢထၢၣ်ကဒီးအသီတဘျီအံၤန့ၣ်လီၤ. ကဲ The Gambia န့ၣ် ပသ့ၣ်ညါလၢမ့ၢ်ဝဲဒၣ်ကီၢ်ဖိတဘ့ၣ်လၢအဝဲဒၣ်လၢ ကီၢ် Africa န့ၣ်လီၤ. ဒီးမ့ၢ်ဒၣ်ကီၢ်ဆံးဆံးဖိတဘ့ၣ်န့ၣ်လီၤ. တဘျီအခါန့ၣ်ဒီး အဝဲအိၣ်ဝဲဒၣ်လၢ Senegal, Senegal န့ၣ်ဒီး Senegal န့ၣ် ဖးလဲၢ်လီၤ. ထံကျိတဘိန့ၣ် အဝဲဒၣ်လၢ Senegal ကဆူးကွံာ်ဒံးလီၤ. နာ်က့ဒီးဘၣ်မနုၤလၢပှၤတဖုန့ၣ်န့ၣ် အကဘၣ်မၤန့ၢ်က့ၤဝဲဒၣ်ထံကီၢ်တၢ်သဘျ့န့ၣ်လဲၣ်. ပမ့ၢ်ဘၣ်ကွၢ်က့ၤ ဝဲဒၣ် အခီၣ်ထံးန့ၣ်ဒီး ပှၤ Gambia ဒီး Senegal န့ၣ်ဒီး အ culture န့ၣ်လီၤဂာ်လိာ်အသးန့ၣ်လီၤ. ပမ့ၢ်တဲန့ၣ်ဒီး အကဒ်သိးဝဲဒၣ်လီၤ ကရ့ၣ်နံၣ် ပှၤကညီဒ်န့ၣ်လီၤ. ပမ့ၢ်တဲတၢ်ကတိၤလၢာ်လၢာ်န့ၣ် အတမ့ၢ်ပှၤလီၤတံၢ်လီၤဆီဒိၣ်ဒိၣ်မုၢ်မုၢ်ဘၣ်. အဃိဒီးပကထံၣ်ဘၣ်လၢ 1982 တုၤလၢ 1989 န့ၣ်ဒီး အဝဲသ့ၣ်တဖၣ်န့ၣ်ဒီး ဖံးသကိးမၤသကိးဒီး အိၣ်ဝဲဒၣ်လၢတၢ်တီခိၣ်ရိၣ်မဲ ပကိးလၢ confederation, အိၣ်ဝဲဒၣ်လၢ confederation လၢဖံးသကိးမၤသကိးတၢ်ဒီး The Gambia န့ၣ် မၤသကိးဒီး Senegal န့ၣ်လီၤ. နာ်က့ဒီးအဝဲဒၣ်ခီဖျိလၢတၢ်အိၣ်သးန့ၣ်ဒီးယံာ်ဒီးယံာ်ထီၣ် တၢ်ထံၣ်သ့ၣ်တဖၣ်န့ၣ်ဒီး ဟဲလီၤဆီဒ်လဲၣ်န့ၣ်ဒီး အဝဲဒၣ် ဘၣ်ဃးဒီးလၢ Senegal န့ၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤတဖုလၢအိၣ်ဝဲဒၣ်လၢ colony လၢအိၣ်ဝဲဒၣ်လၢ French အတၢ်ပၢပူၤလၢအပူၤကွံာ်, အိၣ်ဒၣ်လၢ French မ့မ့ၢ်လၢအဝဲဒၣ် Gambia န့ၣ်ဒီး မ့ၢ်ဝဲဒၣ်ပှၤ British. ပမ့ၢ်ထံၣ်ဘၣ်လၢထံကီၢ်ကိးဘ့ၣ်ဒဲးန့ၣ်ဒီး အိၣ်ဒီးတၢ်ဂ့ၢ်ကီ, အိၣ်ဒီးတၢ် ဘၣ်မနုၤအိၣ်ဒီးတၢ်ထံၣ်ဖုၣ်ထံၣ်ဖုၣ်ထီန့ၣ်ဒီး နမၤသ့ၣ်ညါထံကီၢ်ဖးဒိၣ်သ့ၣ်တဖၣ်န့ၣ် လၢညါန့ၣ်မၤတၢ်ကမၣ်တခါခါလံ. ဒီးထံကီၢ်န့ၣ် အပာ်တ့ၢ်တၢ်တခါလၢအတတီတတြၢ်ဝဲဒၣ် လၢပှၤကလုာ်သ့ၣ်တဖၣ်အံၤအဂီၢ်ဘၣ်. အဒိန့ၣ်ဒီး the British အဝဲဒၣ်ဖဲက့ၤလၢကီၢ်ပယီၤဆၢကတီၢ် မ့ၢ်ပာ်တ့ၢ်တၢ် မ့ၢ်တြီမ့ၢ်တြၢ်န့ၣ်န့ၣ် မ့ၢ်တြီမ့ၢ်တြၢ်တၢ်ဂ့ၢ်ကီဒ်အံၤ, တၢ်ဂ့ၢ်ကီန့ၣ်တအိၣ်တုၤမုၢ်ဆါတနံၤညါဘၣ်. နာ်က့န့ၣ်ဒီး ဖဲန့ၣ်ဒီး company အဝဲဒၣ် colony ဖးဒိၣ် အဝဲဒၣ်ထံကီၢ်ဖးဒိၣ် ဘီမုၢ်ဖးဒိၣ်ခံဘ့ၣ်လၢဟဲပၢဘၣ်ဝဲဒၣ် အဝဲဒၣ် Gambia လၢအမ့ၢ်ဝဲဒၣ် အဝဲဒၣ် British ဒီး Senegal လၢအကဲဝဲဒၣ် French ဟဲပၢဘၣ်ဝဲန့ၣ်န့ၣ် လၢခံဒီး French ဒီး ပမ့ၢ်တဲဒီး French က့ၤလီၤ. တုၤလၢတၢ်ဒုးတၢ်ယၤဝံၤဘျီန့ၣ်ဒီး အဝဲဒၣ် အဝဲ French ဒီးက့ၤ British ဒီးက့ၤ ဒီးပာ်တ့ၢ်တၢ်ဟီန့ၣ်ဒီး တလီၤတံၢ်လီၤဆဲးဘၣ်. တလီၤတံၢ်လီၤဆဲးဘၣ်အဃိဒီး ပှၤလၢအိၣ်တ့ၢ်တၢ်ဘၣ်အ့ၣ်လိာ်လိာ်က့ၤအသး, ဘၣ်အ့ၣ်လိာ်သး နာ်က့န့ၣ်ဒီး ပမ့ၢ်ဘၣ်ဃးလၢ Gambia န့ၣ်ဒီး အတၢ်ခွဲးတၢ်ယာ်လၢအကဘၣ်မၤန့ၢ်က့ၤထံသဘျ့ကီၢ်သဘျ့န့ၣ် တအိၣ်နီတမံၤဘၣ်. အတၢ်အိၣ်ဒီးထံကျိတဘိအံၤလီၤ. အိၣ်ဒီးထံကျိတဘိအံၤ နကွၢ်ဟဲလီၤဖဲ ဟဲလီၤရဲၣ်ရဲၣ်ကတၢၢ်တုၤဖဲ ဒီးဘၣ်မနုၤလၢအဝဲကဘၣ်ဃ့ထီၣ်ဝဲဒၣ် ပှၤတဖုန့ၣ်ဒီး တၢ်လၢပကြၢးမၤလိတၢ်တခါန့ၣ်ဒီး ကွၢ်လၢတၢ်လၢအကန့ၢ် န့ၢ်သ့ၣ်လၢအူတဘ့ၣ်ဒီး ဟံးသ့ၣ်လၢအူတဘ့ၣ်လီၤ. န့ၢ်သ့ၣ်တခိၣ်ဒီး ဟံးသ့ၣ်တခိၣ်လီၤ. န့ၢ်ထံကျိတကျိ ဟံးထံကျိတကျိလီၤ. မ့ၢ်အိၣ်လီၤဆီဒံးပှၤတကလုာ်, မ့ၢ်ဖျါထီၣ်ဒံးပှၤတကလုာ်န့ၣ်ဘၣ်လီၤ. နကမ့ၢ်အိၣ်ဃုာ်ဒီး Senegal န့ၣ်ဒီး တၢ်အခီပညီဒီး တၢ်ဘံၣ်တၢ်ဘၢခဲလၢာ်ကစ့ဂ့ၤလီၤမးအိၣ်ဖဲအံၤ. ဘၣ်မနုၤပှၤလၢကဟဲမၤကီ ပှၤလၢအဂုၤအဂၤမ့ၢ်ဟဲဒုးအီၤန့ၣ်ဒီး ကဘၣ်ဟဲတုၤဆိလၢ Senegal လီၤ. အဝဲဒၣ်ထံဖိကီၢ်ဖိန့ၣ် အိၣ်ဖဲတၢ် အိၣ်ဆိလၢတၢ်ခၢၣ်သးန့ၣ်လီၤ. အဃိန့ၣ်န့ၣ် နာ်က့ဒီးပှၤတဖုန့ၣ် တမ့ၢ်ပှၤဒ်န့ၣ်ဘၣ်. အဝဲအိၣ်ဒီး အဲၣ်ဒိးအိၣ်ဒီးထံကီၢ် ဒီးတၢ်သဘျ့ဒၣ်ဝဲ. အဃိဒီးမ့ၢ်တဲဒီးလၢ federal အဝဲဒၣ် confederation မၤဝဲဒီးလၢခံကတၢၢ်န့ၣ်ဒီး ပမ့ၢ်တဲန့ၣ်ဒီး တၢ်သးအိၣ်လၢတၢ်ထုးဖးထီၣ်အသးန့ၣ်ဒီး ဟဲအိၣ်ထီၣ်ဝဲဒၣ်န့ၣ်လီၤ. 1960 ဒီး တုၤလၢ 1965, အဝဲန့ၣ်န့ၣ် ပထံၣ်ဘၣ်လၢ 1965 န့ၣ်ဒီး Gambia န့ၣ်ဒီး မၤန့ၢ်က့ၤအတၢ်သဘျ့န့ၣ်လီၤ. ပမ့ၢ်တဲတၢ်ကတိၤလၢာ်န့ၣ် ဂဲၤလိာ်ဝဲဒၣ်ယဲၢ်နံၣ်လီၤ. လၢကန့ၢ်အတၢ်သဘျ့ဝဲန့ၣ် ပမ့ၢ်ဘၣ်ကွၢ်က့ၤ ပှၤခံဖုလၢအပာ်တ့ၢ်တၢ်ဝဲန့ၣ်န့ၣ် British ဒီးအဝဲဒၣ် French လၢအပာ်တ့ၢ်ဝဲဒၣ်အတၢ်ဖံးတၢ်မၤဝဲန့ၣ်ဒီး Gambia မ့ၢ်တဆိကမိၣ်ဝဲဒၣ်ထံသဘျ့ကီၢ်သဘျ့ဘၣ်န့ၣ်ဒီး နဆိကမိၣ်စၢ်ဝဲ Gambia အပှၤကလုာ်ဒီး လၢခံန့ၣ်ကလီၤမၢ်လီၤ. Senegal န့ၣ် ကယူၢ်လီၤဝဲ ကယူၢ်လီၤဝဲ ဘၣ်မနုၤလဲၣ် ဖဲလၢအမၤ confederation အဆၢကတီၢ်န့ၣ်န့ၣ် အဝဲဒၣ်ပထံၣ်ဘၣ်လၢ Senegal န့ၣ် မ့ၢ်ပှၤလၢအဒိၣ်အဃိန့ၣ်ဒီး အဝဲကးထီၣ်ယူၢ်လီၤယူၢ်လီၤ သးအဲၣ်ဒိးယူၢ်လီၤ အဲၣ်ဒိးယူၢ်လီၤဝဲဒၣ် Gambia န့ၣ်လီၤ. အဃိန့ၣ်န့ၣ် လၢခံကတၢၢ်ဒီး Gambia န့ၣ်သ့ၣ်ညါဝဲ မ့ၢ်အိၣ်မူဒံးသီမဲာ်ညါဒ်အံၤန့ၣ် 10, 20, 30 ဒီး Gambia ထံဖိကီၢ်ဖိကမျၢၢ်သ့ၣ် လီၤမၢ်ခဲလၢာ်ခဲဆ့န့ၣ်လီၤ. ခဲခဲဒီးပကထံၣ်ဘၣ်ဒၣ်ပှၤလၢအသူၣ်ဒူသးဒူတဂၤ လၢ Gambia ပူၤ ဒီးပ အဝဲ ပကတဲဝဲဒၣ်လၢ Gambia ပှၤလၢအဒူပှၤဃိၤတဂၤလၢဂဲၤဆၢထၢၣ်ဒီးမၤန့ၢ်က့ၤဝဲဒၣ်ထံသဘျ့ကီၢ်သဘျ့, အဝဲဒၣ်မၤန့ၢ်က့ၤဝဲဒၣ်အတၢ်သဘျ့လၢပှၤ Gambia ဖိလၢ အတကြၢးန့ၢ်ဘၣ် ပမ့ၢ်တဲန့ၣ်န့ၣ်, အတကြၢးန့ၢ်နီတမံၤဘၣ် အတကြၢးန့ၢ်ထံန့ၢ်ကီၢ်ဘၣ် အတကြၢးန့ၢ်ထံန့ၢ်ကီၢ်ဘၣ် ပမ့ၢ်တဲန့ၣ်ဒီး ဃုန့ၢ်သုဝဲဒၣ် ယတဲန့ၢ်သုတခါလီၤတံၢ်လီၤဆဲး အဲၣ်ဒိးမၤလီၤတံၢ်လီၤဆဲးတကဲး အဝဲဒၣ် ပမ့ၢ်တဲလၢ Jawara, Dawda Jawara န့ၣ် အဝဲန့ၣ်မ့ၢ်ဝဲဒၣ် the revolution, the father for ခီဖျိဒီးအဝဲဒၣ် national father လီၤ. Nation father န့ၣ် ကီၢ်မိၢ် ပမ့ၢ်တဲလၢပှၤကညီကီၢ်ဒီး စီၤဘးအူကၠံလီၤ. အဝဲဒၣ် ဖဲလၢ Dawda ပဆိကမိၣ်သးမ့ၢ်လၢ Dawda Jawara လီၤ. Dawda Jawara, President, Prime Minister Dawda Jawara န့ၣ်ဒီး ပမ့ၢ်တဲလၢခံကတၢၢ်န့ၣ်န့ၣ် ဖဲဒ်ပှၤကတိၤဝဲဒၣ် ဝဲဒၣ် ဖဲန့ၣ်အဆၢကတီၢ်ဒ်ဒီး ခီဖျိဒီးခိၣ်နၢ်န့ၣ်ဒီး အိၣ်တဘျုးဂၤလၢ Gambia ပူၤနာ်က့န့ၣ်ဒီး ခီဖျိအိၣ်တ့ၢ်ဝဲဒၣ်လၢ Senegal ဒီး အဝဲဒၣ်မၤသကိးတၢ်ဒီး ရ့လိာ်သးဒီးမၤအီၣ်မၤအီလဲၤထီၣ်လဲၤထီအိၣ်ဝဲဒၣ်တနီၤလံ. တအဲၣ်ဒိးထုးဖးသးလၢၤဘၣ် ဘၣ်မနုၤလဲၣ် မ့ၢ်ထုးဖးသးန့ၣ်ဒီး တၢ်ဒုးတၢ်ယၤကကဲထီၣ်ကဒီးန့ၣ်ဒီး ကဲထီၣ်တၢ်သံတၢ်ပှၢ်လီၤ ပှၤတအဲၣ်ဒိးမၤနီတဂၤလၢၤဘၣ်. The Gambia ဖိန့ၣ်ဒီး ခီဖျိတနီၤနီၤန့ၣ်ဒီး နာ်က့အိၣ်စှၤလီၤ လၢအအဲၣ်ဒိးတဲဒၣ်ထံသဘျ့ကီၢ်သဘျ့ အဲၣ်ဒိးဝဲဒၣ် Gambia ထံသဘျ့ကီၢ်သဘျ့န့ၣ်အိၣ်အါ, အဲၣ်ဒိးအိၣ်အါအဃိန့ၣ်န့ၣ် လၢခံကတၢၢ်ဒီး Jawara လၢအမ့ၢ်ဝဲဒၣ် Jawara လၢ Prime Minister အဝဲဒၣ် Revolution Father တဂၤန့ၣ်န့ၣ် အဝဲဒၣ် ခီဖျိဒီး ပမ့ၢ်တဲန့ၣ်ဒီး ဃ့န့ၢ်က့ၤဝဲဒၣ်တၢ်သဘျ့ဒီးဂဲၤလိာ်ဝဲဒၣ်ဆူ UN ဝဲန့ၣ်လီၤ. ဒီးပမ့ၢ်တဲတၢ်ဂဲၤလိာ်န့ၣ်တတံၢ်ကယၤ ဖဲဂဲၤလိာ်တၢ်ဆၢကတီၢ်န့ၣ် တၢ်ဒုးတၢ်ယၤအိၣ် အဝဲ ဒီး ပမ့ၢ်တဲလၢတၢ်ကတိၤလၢာ်န့ၣ်ဒီး Gambia ဃ့ဒီးထံကီၢ်ဒီးအခီၣ်ထံးဒ်ကဃ့ဝဲဆံးအါလဲၣ် ယတသ့ၣ်ညါဘၣ်. နာ်က့ဒီးပမ့ၢ်ကွၢ်လၢတၢ်ဂီၤပူၤဒီး အဝဲပှၤဟ့ၣ်အီၤထံကျိတဘိလီၤ. ထံကျိနံၤခိၣ်ယၤပာ်ယၤဘၣ် ကီၢ်တဘ့ၣ် အလီၤဂာ်ထိကလဲာ် ယကွၢ် ကီၢ်လၢကီၢ်ခဲလၢာ်အကျါန့ၣ် အလီၤနံၤကတၢၢ်လီၤကျီတဘ့ၣ်အံၤ. အဃိန့ၣ်ဒီး ပထံၣ်ဘၣ်လၢ Kairaba Jawara, Jawara ဝဲန့ၣ်န့ၣ် အဝဲကဲဒၣ် founding father of the Gambia လီၤ, Gambia country. အဃိန့ၣ်န့ၣ် ပမ့ၢ်ထံၣ်ဘၣ် ကီၢ်ပူၤန့ၣ် ပှၤသူၣ်ဒူသးဒူကဘၣ်အိၣ်တဂၤ ဒီးဂဲၤဆၢထၢၣ်ဒီးဘၣ်ဘၣ်န့ၣ် လၢခံဒီးဝဲ ဘၣ်မနုၤလဲၣ် အဝဲအိၣ်တ့ၢ်ဝဲဒၣ်လၢ Confederation န့ၣ်ဒီး နအိၣ်ဒၣ်ပဒိၣ်ပပှၢ် နာ်က့ဒီးအကဘၣ်လဲၤခီဖျိဝဲဒၣ် Senegal ပဒိၣ်ပပှၢ်ခဲလၢာ်ကဆှီ မၤတၢ်လၢအကစၢ်ကၠိကမီၤတသ့ဘၣ်. ပမ့ၢ်တဲန့ၣ်န့ၣ် မၤတၢ်လၢကၠိကမီၤတသ့ဘၣ်. လၢန့ၣ်အမဲာ်ညါန့ၣ်ဒီး Senegal အဘီအမုၢ်န့ၣ် အီၣ်လီၤကွံာ်တက့တက့တက့ဒီး အသ့ၣ်ညါဝဲလီၤ. မ့ၢ်အိၣ်ယံာ်ယံာ်န့ၣ် ပှၤကလုာ်န့ၣ်ကလီၤမၢ်လီၤ. အဃိန့ၣ်ဒီး Jawara န့ၣ် လၢခံန့ၣ်ဒီး ဂဲၤဆၢထၢၣ် ဒီးဃ့ထီၣ်က့ၤအထံကီၢ်ဒီး ပာ်ဖျါထီၣ်ထံကီၢ်ဒီး မ့ၢ်တဲလၢခံကတၢၢ်န့ၣ်ဒီး န့ၢ်ဘၣ်က့ၤဝဲဒၣ်. အဃိန့ၣ်ဒီး ပမ့ၢ်ဘၣ်ကွၢ်ဒီး လီၤသူၣ်မံသးမုာ်, လီၤန့ၢ်ဂံၢ်န့ၢ်ဘါ, လီၤကွၢ်လိဖးဒိၣ်လီၤ. အဃိန့ၣ်န့ၣ် တနံၤညါအံၤန့ၣ်န့ၣ် ကဲပကဲက့ၤကဒါလၢပကီၢ်သူလ့ၤအပူၤ, ပကီၢ်သူလ့ၤဒ် နမ့ၢ်ဘၣ်ကွၢ်က့ၤ အဝဲဒၣ်ပကက့ၤလၢကီၢ်သူလ့ၤတကဲး, ပကက့ၤလၢကီၢ်သူလ့ၤတကဲးဖိ ဟိ Gambia အံၤဒ်အတၢ်ခွဲးတၢ်ယာ်လၢ အတကြၢးန့ၢ်ဘၣ်ထံန့ၢ်ဘၣ်ကီၢ်နီတကဲးဘၣ်. နာ်က့ဒီးဘၣ်မနုၤအန့ၢ်ဝဲသ့လဲၣ်, ဘၣ်မနုၤလၢအန့ၢ်ဝဲသ့လဲၣ်န့ၣ်ဒီး ခီဖျိလၢအဝဲဂဲၤလိာ်က့ၤဝဲ ဒ်သိးပပှၤကညီဖိလၢဂဲၤလိာ်ဝဲမုၢ်မဆါတနံၤညါ ကလဲၤဆူထံသဘျ့ကီၢ်သဘျ့ဒီး လဲၤဝဲဒၣ်ပိာ်ထီၣ်ဝဲဒၣ် UN guideline ဒီး ပာ်လီၤဆှၢလီၤဟီၣ်ခိၣ်ဂီၤသ့ၣ်တဖၣ်ဒီး တီၣ်ထီၣ်ဖျါထီၣ် မၤဂၢၢ်မၤကျၢၤက့ၤတၢ်ပၢတၢ်ပြး နမ့ၢ်ကွၢ်လီၤကီၢ်သူလ့ၤဒီး ဟဲဖျါထီၣ်လၢ Karen State မးမးလီၤ. ဟဲဖျါလၢကယံာ်ပံၤန့ၣ်လီၤ. အဝဲတဘၣ်ဂီၢ်လိာ်သးဘၣ်. တၢ်တဘ့ၣ်ဒ်အဝဲတဘၣ်ဒ်သိးလၢ ပအဲၣ်ဒိးတဘ့ၣ်ဘၣ်. အနကီတၢ်တဘ့ၣ်ဒ်အဝဲတမ့ၢ်ဘၣ်. ပကီၢ်သူလ့ၤဟီန့ၣ်ဒီး အဝဲကဘၣ်အိၣ်ဝဲတမျိုး. နာ်က့ဒီးနမ့ၢ်ကွၢ်ဟ့ၣ်ဖဲဟီန့ၣ်န့ၣ် ယက delete ဆိတၢ်တဖျၢၣ်တကဲး နမ့ၢ်ကွၢ်က့ၤဖဲဖဲအံၤန့ၣ်န့ၣ် ကီၢ်သူလ့ၤန့ၣ်ဒီး နကီန့ၣ် အဝဲကဘၣ်အိၣ်ဝဲဒၣ် ပုံစံ ယဲဟီ ပမ့ၢ်တဲန့ၣ် ယဆွဲဒၣ်ကီတဘၣ်ဘၣ်. အံၤန့ၣ်ဒီး ယၤကိာ်ဒီက့ဒ်တမ့ၢ်ဘၣ်. အဝဲတၢ်တခါန့ၣ် အၢတလၢတကဲးနၤ ဘၣ်ဃးလၢမဲာ်ဘၣ်ဒီး အဝဲယဂံၢ်စၢ်ယဲနၤ နကီၢ်သူလ့ၤန့ၣ်ဒီး အကဘၣ်ဟဲဝဲဒၣ်အ ပုံစံ န့ၣ်ဒီး မ့ၢ်တဲန့ၣ်န့ၣ် အကဘၣ်အိၣ်ဝဲဒၣ်လၢ ဟဲလီၤတုၤလၢ ခါဆနၣ်ဘူရံၤလၢယဲ တၢ်တက့ၢ်ဒ် မ့ၢ်တဲတၢ်ကတိၤလၢာ်လၢာ်န့ၣ်န့ၣ် ဒီးပကီၢ်သူလ့ၤဝဲဒၣ် ပအိၣ်ဒီးပီၣ်လဲၣ်, ပအိၣ်ဒီးဟီၣ်ခိၣ်, ပအိၣ်ဒီးသ့ၣ်ပှၢ်, ပအိၣ်ဒီးထံဆၢကီၢ်ဆၢဒီး အတဘၣ်ဃူဘၣ်ဃးဒီး ပတအိၣ်လၢပှၤကဆူးနီတဖုဘၣ်. ဒီးပှၤတနီၤဒီးပာ်တ့ၢ်ပာ်ကမၣ်တၢ်လၢ British န့ၣ်ဒီး အဝဲ British န့ၣ်ဒီး အပာ်တ့ၢ်က့ၤတၢ်တမ့ၢ်တတီလၢပှၤကညီဖိအဂီၢ်. နီၢ်ကီၢ်ပပှၤကညီဖိန့ၣ် ပှၤပာ်တ့ၢ်န့ၢ်အီၤတၢ်န့ၣ် အဖးဂ့ၤညါ နမ့ၢ်ထိၣ်သတြီၤဒီး Gambia မ့ၢ်ကွၢ်န့ၣ် အတဘၣ်ဃးနီတစဲးဘၣ်. နာ်က့ဒီး ခီဖျိလၢပ KNU န့ၣ်ဒီး အတဂဲၤလိာ်ဝဲဒၣ်လၢ တၢ်မၤန့ၢ်က့ၤထံသဘျ့ကီၢ်သဘျ့တခါဘၣ်အံၤအဃိန့ၣ် Gambia န့ၣ်ဒီး အဝဲဃ့ထီၣ်ဝဲရှဲရှဲလီၤ. န့ၢ်သ့ၣ်လီၤအူတဘ့ၣ် ကဟံးသ့ၣ်လီၤအူတဘ့ၣ်လီၤ. န့ၢ်ဝးတကျီန့ၣ် ဟံးဝးတဘိလီၤ. ဟံးန့ၢ်သ့ၣ်တထူၣ် ဟံးသ့ၣ်တထူၣ်လီၤ. ဟံးန့ၢ်ထံကျိတဘိ ဟံးထံကျိတဘိလီၤ. ဟီၣ်ခိၣ်တၢ်လီၢ်တၢ်ကျဲတအိၣ်လၢန့ၣ်ဒီး Senegal လၢပှၤလၢ Senegal အိၣ်ခံပာ်လၢာ်အဃိန့ၣ်ဒီး မၤဘၣ်ဝဲဃ့ဝဲမၤမၤ ဂဲၤလိာ်ဝဲမၤမၤဒီး လၢခံန့ၣ်ဒီး ပမ့ၢ်တဲဒီး ထံဂုၤကီၢ်ဂၤအၢၣ်လီၤဆီၣ်ထွဲမၤတ့ၢ်အီၤလၢ ဟ့ၣ်လီၤထံကျိကပၤယၤခီယၤခီန့ၣ် ကစၢ်သိၣ်အီၤဖျါအီၤဒီး အဝဲမၤအီၤဒံးမၤအီၤညၣ် ဒီးသးမံလီၤ. ဒီးအိၣ်မူတုၤမုၢ်မဆါတနံၤဒီး လဲၤထီၣ်လဲၤထီဒီး မ့ၢ်တဘီၣ်တညီ မ့ၢ်တလဲၤထီၣ်လဲၤထီဒိၣ်စိဒိၣ်ကမီၤန့ၣ်က့ဒီး မူသ့လဲၤသ့ မံခိၣ်ကလၢၤခံကလၢၤ တပျံၤလၢပှၤကဲတၢၢ်လီၤကဘီယူၤ တၢ်နီတမံၤဘၣ် ပမ့ၢ်တဲန့ၣ်န့ၣ် ဒီးနမ့ၢ်ထိၣ်သတြီၤလၢပကီၢ်သူလ့ၤအီၤမး ပကီၢ်သူလ့ၤဒီး ကွၢ်စၢ်ကွၢ်အံၤ ပီၣ်လဲၣ်န့ၣ်ဖဲန့ၣ်အိၣ် သ့ၣ်ပှၢ်ယိၤဆၢထံဆၢကီၢ်ဆၢအိၣ်ဒီးသ့ၣ်ပှၢ်အိၣ်ဒီး ပှၤတဲဘၣ်တမံၤဘၣ်အံၤ လၢနဟဲက့ၤထီၣ်ဟံးကဒီးလၢပယီၤဟဲပာ်လီၤ ပယီၤဟဲပာ်န့ၢ်နၤဘ့ၣ် နသ့ခဲလၢာ်ခဲဆ့မး နကီၢ်ပယီၤဘ့ၣ်လၢာ်ဒီဘ့ၣ်လီၤအံၤ အဃိန့ၣ်ဒီး ပပှၤကညီပဘၣ်ဆိကမိၣ်ဒၣ် နမ့ၢ်မၤလီၤလၢ federal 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 သ့ၣ်တဖၣ်န့ၣ် လၢခံဒီး Gambia ထံကီၢ်န့ၣ်ကလီၤမၢ်လီၤ. နမ့ၢ်တဲကတိၤကီၢ်ပယီၤ federal နီၤ နတန့ၢ်ဘၣ်တၢ်နီတမံၤဘၣ်. Gambia န့ၢ်ဝဲဒၣ်ဟီၣ်ခိၣ်တက့ၢ်န့ၣ်ဒီး အသူၣ်လီၤသ့ၣ်အသ့ၣ်မဲဒီးကဲလီၤသ့ၣ်အတၢ်လီၤ. အန့ၢ်ဝဲဒၣ် ထံကျိ ကပၤယၤခီယၤခီအသူၣ်လီၤအတၢ်န့ၣ်ဒီးကဲထီၣ်အတၢ်လီၤ. ဟီၣ်ခိၣ်န့ၣ်ကဲထီၣ်အတၢ်လီၤ. ထံကျိန့ၣ်ကဲထီၣ်အတၢ်လီၤ. နမ့ၢ်မၤလၢကီၢ်ပယီၤ federal န့ၣ်ဒီး တၢ်ဒီတဘ့ၣ်န့ၣ် တကဲနတၢ်နီတမံၤဘၣ်, နတၢ်စိတၢ်ကမီၤတအိၣ်နီတမံၤလၢနကမၤတၢ်ဘၣ်. အဃိန့ၣ်န့ၣ် ပပှၤကညီန့ၣ်ဒီး ကြၢးလၢပဆိကမိၣ်တၢ်ဒီး ဟ့ၣ်ဂံၢ်ဘါအံၤကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. ကျဲအိၣ်တဘိလီၤ. လၢပပှၤကညီတၢ်ကပာ်ကဲအီၤ လၢပပှၤကညီပခိၣ်ပနၢ် ခါဆူညါမ့ၢ်ဖိလံၤ ခါဆူညါတၢ်ကပာ်လုၢ်ပာ်ကဲအီၤဒီး ကအိၣ်ဂ့ၤဒီးအစိကမီၤန့ၣ် အိၣ်ဒၣ်တဘိလၢပှၤကညီန့ၣ် ကဘၣ်လဲၤဆူထံသဘျ့ကီၢ်သဘျ့န့ၣ်လီၤ. ပတဘၣ်ပာ်ဒ့ၣ်ပာ်ကမၣ်လၢ British န့ၣ်ဒီး ပာ်တ့ၢ်န့ၢ်ပှၤတၢ်တမ့ၢ်တတီ ဟ့ၣ်လီၤလၢပယီၤတမ့ၢ်ဘၣ်. ထိၣ်သတြီၤအံၤ ပှၤအိၣ်လၢအဂုၤအဂၤဘၣ်မၤန့ၢ်တၢ်နးန့ၢ်ပှၤန့ၣ် ပပှၤကညီန့ၣ် ပတၢ်ခွဲးတၢ်ယာ်လိၤလၢပခိၣ်ပနၢ်အီၤ. ပမ့ၢ်တဲညီန့ၣ်ဒီး ပှၤတနီၤနီၤန့ၣ် ဟဲဆှိၣ်ဒီးထုးထီၣ် ဟဲတဲတရီတပါတၢ်ဝဲဒၣ် ပခိၣ်ပနၢ်န့ၣ် အမ့ၢ်ဂဲၤလိာ်ထံသဘျ့ကီၢ်သဘျ့န့ၣ်ဒီး ဒ်သိးပပှၤကညီအံၤဒီး တုၤမုၢ်မဆါတနံၤညါန့ၣ် မ့ၢ်ကးထီၣ်ဂဲၤလၢဘၣ်အီၤယံာ်ပာ်လီၤဒီး မ့ၢ်ဂဲၤလိာ်တုၤမုၢ်မဆါတနံၤညါ ပပှၤကညီန့ၣ်ဒီး အိၣ်ဂၢၢ်အိၣ်ကျၢၤလံ. လဲၤထီၣ်လဲၤထီလံ နာ်က့ဒီးတၢ်ကဘၣ်ဟဲလၢထီၣ်ပှဲၤထီၣ်ဝဲဒၣ်လၢတၢ်ကဘၣ်အိၣ်ခိးဒၣ်တုၤဖိၣ်ဃဲကီၢ်ချၢပဒိၣ်အံၤဂဲၤဆၢထၢၣ်မးဒီး ယဆိကမိၣ်သး တၢ်စံၣ်စိၤဒ်ဟဲဝဲဒၣ်တဆီတဆီန့ၣ်ဒီး နလဲၤပတာ်တသ့ဘၣ်. အဃိန့ၣ် အဲၣ်ဒိးဟ့ၣ်က့ၤဘၣ်ခိၣ်နၢ်မိၢ်ပၢ်သရၣ်သမါလၢကွၢ်တၢ်ခဲလၢာ်ခဲဆ့ ပ KNU တၢ်မၤတၢ်ခဲအံၤတဘူၣ်ဘၣ်, ဒီးတအဲၣ်ဒိးမၤဝဲဘၣ်. မ့ၢ်မၤဒ်ကမ့ၢ်တၢ်ဂ့ၤဒိၣ်မးလၢပပှၤကညီဒီတကလုာ်ညါအဂီၢ်န့ၣ်လီၤ. KNU ကဘၣ်တမၤဘၣ်အဃိန့ၣ်ဒီး ခဲခဲအံၤ ဖိၣ်ဃဲကီၢ်ချၢပဒိၣ်မၤလံ. အဃိန့ၣ် ထံဖိကီၢ်ဖိသ့ၣ်တဖၣ် မ်သုကကွၢ်က့ၤသုမဲာ်သၣ်သုမဲာ်ချံ ဟ့ၣ်ပၠးသုတၢ်ဒိခဲလၢာ်ခဲဆ့လံ. ခဲကဲဒီးယိၤကီၢ်ဝဲန့ၣ်န့ၣ် ကီၢ်ကၠီၣ်တဲၣ်ဝဲန့ၣ်န့ၣ် ကီၢ်ကၠီၣ်တဲၣ်ဝဲန့ၣ်န့ၣ်ဒီး အဝဲလဲၤတရံးဒီဘ့ၣ်လီၤ. ကီၢ်ကၠီၣ်တဲၣ်ဝဲန့ၣ်န့ၣ် ထါလဲဝဲန့ၣ်န့ၣ် ယိၤကီၢ်ဝဲန့ၣ်န့ၣ် ခဲကဲပမ့ၢ်မၤကွၢ်လၢဟီၣ်ခိၣ်ဒီ အဝဲဒၣ်ဟီၣ်ခိၣ်ဒီတဖျၢၣ်ညါန့ၣ်န့ၣ် လၢကီၢ်အ့ရှၢၣ်အပူၤန့ၣ်န့ၣ် လၢကီၢ်အ့ရှၢၣ်အပူၤဝဲန့ၣ်န့ၣ် လၢပကွၢ်ဒၣ်လၢထါလဲဝဲန့ၣ်န့ၣ် တရူးန့ၣ်အိၣ်လၢအံၤ, China တရူးန့ၣ်အိၣ်လၢဖဲအံၤ, တရူးန့ၣ်ဟဲလီၤထီၣ် ဟဲလီၤသ့လီၤတၢ် ဟဲလီၤ ဟဲလီၤသ့ကီၢ်ပယီၤ Laos, Vietnam, Cambodia, နာ်က့ခီဖျိထါလဲတဘ့ၣ်န့ၣ်န့ၣ် ထါလဲယကမၤန့ၢ်သုလၢအဘီ ထါလဲန့ၣ်န့ၣ် တၢ်ဘီဘီခဲအံၤန့ၣ်န့ၣ် တၢ်ဘီဘီခဲအံၤန့ၣ်န့ၣ် ထါလဲတဘ့ၣ်န့ၣ်န့ၣ် ခီဖျိလၢအဝဲ ပတဲတ့ၢ်မးန့ၢ်ဘၣ်ဝဲ အဝဲဒၣ်အပၢ်ဟီဒ်အိၣ်ဝဲဒၣ်လၢ အမဲရကၤလံန့ၣ်န့ၣ် အပၢ်ဒ်အိၣ်လၢအမဲရကၤအဃိန့ၣ်ဒီး အဝဲ ပမ့ၢ်တဲန့ၣ်ဒီး ယမီစလၢ သူတမုာ်နီၤယတခါ ဝံသးစူၤအဝဲဒၣ် ယအဲၣ်ဒိးတဲန့ၣ်ဒီးအဝဲ ကမ့ၢ်လၢအီၤလၢ Zoom အီၤ ကဲ အဝဲဒၣ် ပမ့ၢ်ကွၢ်န့ၣ် ခီဖျိလၢယိၤကီၢ်န့ၣ်န့ၣ် အဝဲယတဲတ့ၢ်မးတၢ်ကစီၣ်န့ၣ်လံ. ခီဖျိလၢအဝဲအပၢ်န့ၣ်န့ၣ် အိၣ်ဝဲဒၣ်လၢကီၢ်အမဲရကၤ, ပၢ်အိၣ်လၢအမဲရကၤအဃိဒီး ကီၢ်ဒီတဘ့ၣ်ညါလၢအဝဲဒၣ် ပကဘၣ်လဲၤလၢ satellite ကီၢ်ဒီတဘ့ၣ်ညါလၢအဝဲဒၣ် ကဲနီၤ ခီဖျိလၢအဝဲအပၢ်န့ၣ်အိၣ်လၢ အပၢ်န့ၣ်ဟဲအိၣ်ဝဲဒၣ်လၢအမဲရကၤဖဲန့ၣ်န့ၣ် ဒီးကီၢ်အမဲရကၤန့ၣ်ဒီး အဝဲ ကီၢ်အ့ရှၢၣ်ဒီတဘ့ၣ်ညါန့ၣ် အဖိခွါန့ၣ်ခဲဒီးအိၣ်တ့ၢ်ဒၣ်ထဲယိၤကီၢ်တဘ့ၣ်န့ၣ်လီၤ. အိၣ်တ့ၢ်ထဲယိၤကီၢ်တဘ့ၣ်အဃိန့ၣ်ဒီး အဝဲန့ၣ်န့ၣ် အမဲရကၤန့ၣ် လီၢ်ကီလၢယတဲတ့ၢ်မးဒ်လီၢ်ကီဝဲဒၣ်လၢအဖိန့ၣ်ဒီးကအါထီၣ်က့ၤ, အဃိန့ၣ်ဒီး ယိၤနာ်က့ဒီးလိၣ်ဘၣ်တၢ်မၤစၢၤယ့ၤ, ယိၤဒီးလိၣ်ဘၣ်တၢ်မၤစၢၤအဃိန့ၣ်ဒီး ပဝဲပှၤကညီဖိသ့ၣ်တဖၣ်န့ၣ်ဒီး ကျဲအိၣ်ထဲတဘိလၢပကဘၣ်သူၣ်ထီၣ်ကီၢ်သူလ့ၤဒီးမ့ၢ်တၢ်ခွဲးတၢ်ယာ်လၢအဂ့ၤလၢပဂီၢ်န့ၣ်လီၤ. ကျဲအဂၤတအိၣ်နီတဘိဘၣ်. ကျဲအဂ့ၤဒိၣ်န့ၢ်ဒံးတၢ်ဂၤန့ၣ်တအိၣ်လၢၤဘၣ်. အဃိဒီး ပဘၣ်သူၣ်ထီၣ်ပကီၢ်သူလ့ၤ, ဒီးပမ့ၢ်တဲန့ၣ်ဒီး ကီၢ်ဝဲအံၤန့ၣ်ဒီး ပကမၤစၢၤဘၣ်ဝဲဒၣ်, ကီၢ်သူလ့ၤဝဲန့ၣ်ဒီး ပကမၤစၢၤဘၣ်ဒၣ်ယိၤ, ဒီးယိၤန့ၣ်ဒီးကတူၢ်လိာ်ပှၤလီၤ. ဘၣ်မနုၤလဲၣ်, ယိၤန့ၣ်ဒီးအဝဲ အအဲၣ်ပပှၤကညီယံၤ ဒီးဘၣ်ထွဲဘၣ်ဃးပပှၤကညီန့ၣ် ဖးယံာ်လံအဃိန့ၣ်ဒီး လၢကကဲထီၣ်ဝဲဒၣ်တၢ်မၤတံၤမၤသကိးဒီးပှၤကညီန့ၣ် တမ့ၢ်တၢ်ဂ့ၢ်ကီဘၣ်. အဃိန့ၣ်ဒီး ပှၤကညီအခိၣ်နၢ်ခဲလၢာ်ခဲဆ့, ပကဆိကမိၣ် ပမၤထူၣ်ဖျဲးပပှၤကလုာ်န့ၣ် အိၣ်ဒၣ်ကျဲအိၣ်တၢ်တဘိ လၢပဘၣ်ဂဲၤဆၢထံသဘျ့ကီၢ်သဘျ့နီၤ, ထံဖိကီၢ်ဖိကမျၢၢ် လၢသုဆီၣ်ထွဲတၢ်ပၢၢ်ဆၢနံၣ်တုၤလါတ့ၢ်နီၤ ကျဲအိၣ်တၢ်တဘိလၢသုကခိၣ်သုနၢ်န့ၣ် ကဘၣ်လဲၤဝဲဒၣ်ထံသဘျ့ကီၢ်သဘျ့န့ၣ်လီၤ. အဃိန့ၣ်ဒီး ကျဲအိၣ်တၢ်တဘိလၢသုကဘၣ်ကွၢ်ခိၣ်နၢ်ဖဲလဲၣ်တဖျၢၣ်ကလဲၤထံသဘျ့ကီၢ်သဘျ့န့ၣ်လီၤ. ဂ့ၤဧါလၢပှဲၤဧါ တလၢတပှဲၤဧါန့ၣ်ဒီး အရ့တဒိၣ်ဘၣ် ပမ့ၢ်တဲအခီၣ်ထံးန့ၣ်န့ၣ်, အခီၣ်ထံးလၢကျဲလၢကလဲၤဝဲန့ၣ် ကဘၣ်ဘၣ်န့ၣ်ဒီး အမ့ၢ်တၢ်ရ့ဒိၣ်န့ၣ်လီၤ. အဃိန့ၣ်ဒီး သုကကွၢ်က့ၤဖိၣ်ဃဲကီၢ်ချၢ, ပတဲတ့ၢ်သုလံ ဒီးပကလဲၤ ဒီးတၢ်မၤဒ်ဟူးတ့ၢ်လံ ရဲၣ်တ့ၢ်လံ, အဃိဒီးပထုးကွံာ်တသ့လၢၤဘၣ်. တၢ်မနုၤလဲၣ် ထံကီၢ်ဒိၣ်ထီသ့ၣ်တဖၣ်န့ၣ်ဒီး ခီဖျိတၢ်မၤတခါလၢအလဲၤတုၤထံကီၢ်ဒိၣ်ထီလီၤန့ၣ် နမၤလီၤမၢ်တန့ၢ်လၢၤဘၣ်. တၢ်ကလဲၤဆူထံသဘျ့ကီၢ်သဘျ့ ပမၤလီၤမၢ်တန့ၢ်လၢၤဘၣ်. ပလိၣ်ဘၣ်ဝဲဒၣ်ကမျၢၢ်တၢ်ဂဲၤဆၢထၢၣ်ဃုာ်ဒီးပှၤပာ်ဖျါတၢ်သူၣ်ဒူသးဒူ, အဃိဒီး KNU န့ၣ် အတမ့ၢ်ပဒိၣ်ပပှၢ်ဘၣ်, မ့ၢ်တၢ်နီတမံၤဘၣ်. ကဲပှၤကညီဒ်သိးနၤလီၤ. အတလုၢ်အီၣ်ပပှၤထံဖိကီၢ်ဖိ, ထံဖိကီၢ်ဖိပလုၢ်အီၣ်လီၤ. အဃိဒီးယအဲၣ်ဒိးလၢ သုမဲာ်ကဆါထီၣ် နါကဆါထီၣ်, သုဘၣ်ကီဘၣ်ခဲ KNU ဟဲမၤစၢၤသုတၢ်မနုၤလဲၣ်. သုးမုၢ်သံၣ်ဘိန့ၣ် ဟဲလၢသုးဒၢးပူၤလီၤ. ပှၤဒုးပယီၤန့ၣ်မတၤလီၤ, တမ့ၢ် KNU မ့ၢ်ဒၣ်သုးဟံၣ်ဖိဃီဖိလီၤ, သုးဒၢးဖိလီၤ. ဒီးမ့ၢ်ဒ်န့ၣ်ဟီန့ၣ်ဒီး ပကကၠီၣ်မဲာ်ကၠီၣ်နါဆူညါတပတီၢ် ထံဖိကီၢ်ဖိကမျၢၢ်သ့ၣ်တဖၣ်, ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါခဲလၢာ်ခဲဆ့ ပဂဲၤဆၢထၢၣ်ပလဲၤဆူတၢ်သဘျ့န့ၣ် တမ့ၢ်ဝဲဒၣ်ပထီဒါ KNU လၢအကဲပှၤကညီသ့ၣ်တဖၣ်န့ၣ်ဘၣ်. နာ်က့ KNU န့ၣ် အတလဲၤဆူထံသဘျ့ကီၢ်သဘျ့ဘၣ်အဃိန့ၣ်ဒီး ဖၢၣ်ဃဲကီၢ်ချၢအံၤန့ၣ် လဲၤဝဲဒၣ်ဆူထံသဘျ့ကီၢ်သဘျ့, လဲၤဆူထံသဘျ့ကီၢ်သဘျ့ ဘၣ်မနုၤပ့ၤနၤတၢ်ဒိကွံာ်လံ. Gambia န့ၣ်ဒီး အအိၣ်ဝဲဒၣ်လၢတၢ်ကဆူးန့ၣ်ဒီး အတကြၢးန့ၢ်ထံန့ၢ်ကီၢ်နီတမံၤဘၣ်. နာ်သက့န့ၣ်ဒီး ဘၣ်မနုၤလၢအကဘၣ်ဃ့ထံကီၢ် အဲၣ်ဒိးအိၣ်မူဒံးပှၤတကလုာ် အမ့ၢ်အိၣ်မူလၢပှၤကျါဒီးဖၢအမၤအီၤဒ်သိး federal confederation ကွံာ်န့ၣ် ယံာ်ယံာ်ဒီး အလီၤမၢ်လီၤ. အဃိဒီး KNU န့ၣ် မ့ၢ်ဆဲးကတိၤဒံးဝဲဒၣ် federal federal န့ၣ် မ့ၢ်ဒၣ်က့ၤမၤလီၤမၢ်ပပှၤကလုာ်လီၤ. တၢ်ဂ့ၢ်တၢန့ၣ်န့ၣ် ဒီးကဆါအီၤကွံာ်တၢ်ထူးတၢ်တီၤ ခဲလၢာ်ခဲဆ့လီၤ. Gambia န့ၢ်ထံကျိတကျိဒီး ကစၢ်အိၣ်မူသ့လီၤ. အန့ၢ်ထံကျိယၤပာ်ယၤပာ်ဒီးသူၣ်အီၣ်ဖျးအီၣ်ဒီး ပၢဆှၢပှၤကလုာ်လဲၤသ့လီၤ. ပပှၤကညီပမ့ၢ်န့ၢ်က့ၤတၢ်တက့ၢ်န့ၣ်ဒီး ပအိၣ်မူသ့လီၤ. န့ၣ်ဒီးပီၣ်လဲၣ်ဖးဒိၣ် အဃိဒီးပပှၤကညီပဘၣ်ဆိကမိၣ်တၢ် ခိၣ်နၢ်သ့ၣ်ပဘၣ်ဆိကမိၣ်တၢ် ထံဖိကီၢ်ဖိသ့ၣ်ပကဘၣ်ဆိကမိၣ်တၢ် မ့ၢ်ယိာ်ဒီးတကဲး မ့ၢ်ထီဒီးတကဲး တၢ်ဟဲပၢပှၤနံၣ် 60 70 ပှၤဟဲကးန့ၣ်ပကိၣ် ပှၤဟဲသိၣ်လိပှၤလၢပှၤလုၢ်လၢ်ထူသနူ တုၤလၢနဒိကီၢ်သူလ့ၤတၢ်ဂီၤ နဒိတဘူၣ်လၢ နတဲက့ၤတၢ်မ့ၢ်တၢ်တီလၢထံသဘျ့ကီၢ်သဘျ့ နတဲတဘူၣ်လၢ အဃိဒီးတၢ်ကမၣ်ဖးဒိၣ်လံ. ယအဲၣ်ဒိးလၢထံဖိကီၢ်ဖိသ့ၣ်တဖၣ် ကဂဲၤဆၢထၢၣ်သကိးဂ့ၤ ထဲးဂံၢ်ထဲးဘါ ဘၣ်ဃးလၢတၢ်ဂီၤန့ၣ်ဒီး သုတဘၣ်ပျံၤလၢသုစ့ကလၢာ်တဂ့ၤ. သုစ့မ့ၢ်လၢာ်ဝဲန့ၣ်ဒီး သုကမူလီၤစိၤ သုဖိသုလံၤကမူလီၤစိၤဒီးကိးဖျါဒီး မ့ၢ်သုမ့ၢ်ဆီၣ်ထွဲ KNU အတၢ်လဲၤခါအံၤန့ၣ်ဒီး ယတဲသု နၤဒုးယၤဒုး နၤနၢၤတဘျီဘျီ ယၤယနၢၤတဘျီဘျီ ခိၣ်တအိၣ်မဲာ်တအိၣ် အိၣ်ဖဲအံၤဒီး ဘၣ်စံၣ်မးမး အစိၤစိၤဃၣ်ဃၣ်လီၤ ကတၢၢ်တသ့ဘၣ်. အမ့ၢ်တဆီထံရူၢ်ကီၢ်သဲး အမ့ၢ်အိၣ်မူဒံးတကီၢ်ခါခဲခဲအံၤန့ၣ် နာ်က့ဒီးမ့ၢ်ဆီတလဲဝဲ ခါဆူညါမ့ၢ်ဟဲက့ၤ ဟ့ၣ်ဂံၢ်ဘါအံၤ ဖိၣ်ဃဲကီၢ်ချၢပဒိၣ်ဒီး ဘၣ်သ့ၣ်သ့ၣ် တၢ်အိၣ်သးခဲလၢာ်ခဲဆ့န့ၣ် ကဆီတလဲန့ၣ်လီၤ. တမ့ၢ်လၢဖိၣ်ဃဲကီၢ်ချၢလဲၤဆူထံသဘျ့ကီၢ်သဘျ့ ဖိၣ်ဃဲကီၢ်ချၢကပၢတၢ် ဒီးကတၢၢ်ကွံာ်ဝဲဒၣ် KNU တမ့ၢ်ဘၣ်. တၢ်ခဲလၢာ်ဝံၤလၢတၢ်ဘၣ်လီၢ်ဘၣ်စးခဲလၢာ်ခဲဆ့န့ၣ်ဒီး ကက့ၤဝဲဒၣ်ဆူထံဖိကီၢ်ဖိကမျၢၢ်တၢ်ပၢတၢ်ပြးန့ၣ်လီၤ. အစံးတၢ်န့ၣ်ဒီး ခိၣ်နၢ်လၢကကဲကီၢ်ခိၣ်ကီၢ်နၢ်မ့ၢ်ဂ့ၤ တုၤလၢတၢ်သိၣ်တၢ်သီမိၢ်ပှၢ် ပကိးလၢ constitution ဟဲက့ၤအိၣ်ထီၣ်ဂ့ၤန့ၣ် ပကိးနီၢ်ဂၤဒဲး ကဘၣ်ဟဲက့ၤမူလၢတၢ်သိၣ်တၢ်သီအပူၤ ထံဖိကီၢ်ဖိကမျၢၢ်န့ၣ် ကဟဲဝဲဒ် democracy အတၢ်ပၢတၢ်ပြးတကွီၢ်န့ၣ်လီၤ. ခိၣ်နၢ်ကဘၣ်ဟဲထီၣ်ဆူကမျၢၢ်ထံဖိကီၢ်ဖိလီၤန့ၣ်ဒီး ပဘၣ်သ့ၣ်ညါအီၤဒ်န့ၣ် အဃိန့ၣ်န့ၣ် အဝဲအံၤမ့ၢ်တၢ်လၢယအဲၣ်ဒိးတဲသကိးလၢဟးဒီးကတီၢ်ဒီးနၣ်ရံၣ်ဝဲဘၣ်ဃးဝဲဒၣ်လၢ Gambia န့ၣ်ဒီး အခီပညီန့ၣ်ဒီး အတကြၢးန့ၢ်ထံန့ၢ်ကီၢ်ဘၣ် ပမ့ၢ်တဲန့ၣ်န့ၣ် နာ်က့ဒီးန့ၢ်ဝဲသ့ ဒီး အဝဲဒၣ် အဝဲ ကတၢၢ်လၢ Gambia ဝ့ၢ်ခိၣ်န့ၣ်ဒီး ကိးဝဲဒၣ်လၢ Banjul, Banjul, Banjul အစ့န့ၣ်သူဝဲဒၣ်လၢ အစ့န့ၣ်ဒီးကိးဒၣ်လၢ Gambia Dalasi, အဝဲဒၣ် official language န့ၣ် English, president ခဲကဲဟီန့ၣ် Adama Barrow အဝဲလၢ president မုၢ်မဆါတနံၤညါန့ၣ် အဃိန့ၣ်န့ၣ် တၢ်ကြၢးလၢပမၤလိဒီးမၤအါဒီးမၤနၢ်ပၢၢ်ပသး ပပှၤကညီအံၤဒီး ပဘၣ်မၤလိန့ၢ်ထံသဘျ့ကီၢ်သဘျ့အါဂီၢ်ဂီၢ်, ပမ့ၢ်တဲ federal တဲ federal တဲ federal ခါန့ၣ်ဒီး အဝဲအကဲထီၣ်တၢ်တသ့လၢၤဘၣ်, ဒီးတၢ်လဲၤတၢ်က့ၤနာ်က့ အကတၢၢ်တန့ၢ်တဘျီနီတဘျီလၢၤဘၣ်. အဃိန့ၣ်န့ၣ် ပမ့ၢ်ဘၣ်ကွၢ်က့ၤန့ၣ်န့ၣ် အဝဲ နၤယၤပကဲပှၤကညီဖိသ့ၣ်တဖၣ်အံၤ ပဘၣ်ဆီတလဲပတၢ်ဆိကမိၣ်ထီဘိန့ၣ်လီၤ. ပမ့ၢ်မၤတၢ်တမံၤဃီအလီၢ်လီၢ်န့ၣ်ဒီး ပကထံၣ်တၢ်တမံၤဃီအလီၢ်လီၢ်လီၤ. မ့ၢ်ဆီတလဲပတၢ်ဆိကမိၣ်ဒီး ပကထံၣ်ဝဲဒၣ်တၢ်ဆိကမိၣ်န့ၣ်လီၤ. အဝဲဒၣ် Gambia ထံကီၢ်ဒီး အဝဲဒၣ် religion ဒီး အဝဲဒၣ် 95% န့ၣ်မ့ၢ်ဒၣ် Islam လီၤ ပှၤ Muslim ဖိန့ၣ်လီၤ. ပှၤခရံာ်ဖိတအိၣ်ဒၣ် 4% လီၤ. အဝဲဒၣ် government န့ၣ်န့ၣ် unitary လီၤ. အဝဲသူတၢ်ပၢတၢ်ဒ်သိးကီၢ်ပယီၤန့ၣ်လီၤ. ကီၢ်ခိၣ်မ့ၢ်ဝံၤဒီးဝံၤလီၤ. တၢ်ဃုထၢန့ၣ်ဒီး အဝဲဒၣ်ဟဲဝဲဒၣ်လၢတၢ်ဖီၣ်ဃဲၤလီၤတဆီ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  ကဟဲဝဲဒ်သိး KNU ခဲအံၤန့ၣ် ဒ်သိးပှၤကညီပၢတၢ်ခဲအံၤန့ၣ် အဝဲကဲဒၣ်ပၢတၢ်သုးတၢ်ပၢလီၤ. တၢ်ဟဲလီၤလၢတၢ်ဖီခိၣ်လီၤဒီး ဟဲလီၤတဆီတဆီတဆီဝံၤလီၤ. တၢ်ပၢတၢ်ပြးကဲထီၣ်ကမျၢၢ်ကမျၢၢ်ဃ့ထီၣ်ဝဲ ဟဲထီၣ်တဆီတဆီတဆီန့ၣ် တမ့ၢ်ယါန့ၣ်ဘၣ်. အဃိဒီးအဝဲပၢတၢ် ပၢဝဲဒၣ်တၢ်ဒ် ပယီၤပၢဝဲမုၢ်မဆါတနံၤညါ KNU ပၢတၢ်န့ၣ်ဒီး ဒ်သိးပယီၤတၢ်ပၢ အနကီၢ်ဒီးတမ့ၢ်ပဒိၣ်ယံၤဘၣ် ဟးမၤတယူၤတၢ် အဃိန့ၣ်ဒီး အနကီၢ်န့ၣ် တၢ်သိၣ်တၢ်သီအိၣ်ထီၣ် မ့ၢ်န့ၢ်က့ၤဒီး ထံဖိကီၢ်ဖိ ပမ့ၢ်ဂဲၤဆၢထၢၣ်က့ၤဒီး KNU အံၤန့ၣ်ဒီး ကီၢ်သူလ့ၤပဒိၣ်ဖီၣ်န့ၢ်ခဲလၢာ်ခဲဆ့လီၤ. ဘၣ်မနုၤ ပမ့ၢ်ကွၢ်အံၤလၢအဝဲသ့ၣ်မၤတၢ်န့ၣ် တဘၣ်ဘၣ် ထီဒါတၢ် ထီဒါအဃိဒီး ပမ့ၢ်ဖီၣ် ပမ့ၢ်မၢပယီၤဖီၣ်န့ၣ်သ့ မ့ၢ်အိၣ်လၢကီၢ်သူလ့ၤအပူၤဒီးပဖီၣ်န့ၣ် အလဲၤစံၣ်လၢယိၤကီၢ် ပမ့ၢ်မၢယိၤဖီၣ်န့ၣ် ပှၤသ့ၣ်တဖၣ်အံၤဒီး အကျဲကတၢၢ်ဟုသးလၢပမ့ၢ်အဲၣ်ဒိးမၤန့ၣ် နာ်က့ပပှၤကညီန့ၣ်ဒီး ပတအဲၣ်ဒိးမၤတၢ်ဒ်န့ၣ်ဘၣ်. ပအဲၣ်ဒိးလၢ ပကပီၢ်ယၢ်လီၤသကိးပသးဒီး ဃုတၢ်ဆၢဂ့ၤကတၢၢ်လၢပပှၤကလုာ်အဂီၢ်န့ၣ်လီၤ. အဝဲဒၣ် independent န့ၣ်ဒီး မ့ၢ်ဒၣ် February 18 သီ 1965, 1965 န့ၣ် န့ၢ်တၢ်သဘျ့လီၤ. 60 န့ၣ်ဒီး ကၢ်လီၤဂဲၤလိာ်ဝဲ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤ တၢ်အိၣ်မူ တၢ်မၤလိဝဲဒ် ပှၤ Gambia ဖိတကဲဝဲဒၣ် တၢ်မၤလိဖးဒိၣ်လၢပဝဲကီၢ်သူလ့ၤဖိဒီးပဘၣ်ကွၢ်လိန့ၣ်လီၤ. ကီၢ်သူလ့ၤဖိဒီးတၢ်လီၢ်လၢအဂ့ၤဘၣ်မနုၤလၢပလဲၤကတိၤ federal လဲၣ်န့ၣ်လဲၣ်. ထံဖိကီၢ်ဖိသ့ၣ်တဖၣ် တလိၣ်ပပာ်ဒ့ၣ်ပာ်ကမၣ်ပခိၣ်ပနၢ်အါလၢၤဘၣ်. ခီဖျိလၢပလဲၤဆီၣ်ထွဲပှၤသ့ၣ်တဖၣ်, ခီဖျိလၢပမၤစၢၤပှၤသ့ၣ်တဖၣ်လၢအတတဲစၢၤပှၤထံသဘျ့ကီၢ်သဘျ့အဂ့ၢ်နီတဘျီဘၣ်အဃိန့ၣ်ဒီး ခဲခဲအံၤယအဲၣ်ဒိးလၢသုမဲာ်ကၠီၣ်လီၤ နါကၠီၣ်လီၤန့ၣ်လီၤ. ကဟးမၤန့ၢ်သုကျဲတဘိ ပဟးမၤဟးကပျးန့ၢ်သုမ့ၢ်လဲၤလဲၤန့ၣ်ကဲလဲၣ်ကဲ တၢ်မ့ၢ်တၢ်တီနီၢ်နီၢ်န့ၣ် တၢ်ဝဲန့ၣ်တမ့ၢ်ဘၣ်. တၢ်သ့ၣ်တဖၣ်န့ၣ် ကမၤထံကီၢ်ပဒိၣ်ပှၤတၢ်ဖံးတၢ်မၤ တုၤလၢပှၤဟဲမၤဘျီန့ၣ်ဒီး ပှၤအိၣ် ပှၤ control ဃာ်လံ. နတ့ဒီးတ့ၢ်တ့ဒီးကျဲလၢညါ ရွှေကုက္ကို မတၤ ကျဲဖိလၢခီၣ်ထံးန့ၣ် ပှၤတဲလီၤ ဝဲပယီၤခဲဒီးပှၤကညီဖိက့ၤမး ပှၤကညီဖိအတၢ်ပၢကျဲဖျိတၢ်ဖျိ ပှၤတဲပတြၢၤနာ်က့နီၤ တၢ်ကျါန့ၣ်အိၣ်လၢပှၤ control ခဲလၢာ်ခဲဆ့န့ၣ်လီၤ. တမ့ၢ်ပှၤကညီအတၢ်ဘၣ်. ပှၤကညီအတၢ်န့ၣ် ပဘၣ်မၤလၢပှၤကညီအတၢ် ပှၤကညီပဒိၣ်ပှၤကဘၣ်ဖံးဘၣ်မၤဝဲ. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်လိာ်က့ၤပသး တၢ်ဂဲၤလိာ်ပှၤဂဲၤလိာ်လၢ အစှၤနံၣ်လီၤ. ပှၤန့ၢ်က့ၤ အဝဲဒၣ် ပကကွၢ်က့ၤအ population န့ၣ်အိၣ်ဆံးအါလီၤ. အိၣ်ခံကကွဲၢ်ဘျဲၣ်လီၤ. အ population ပှၤခံကကွဲၢ်လီၤ တအါဘၣ်. အဃိန့ၣ်ဒီး နၤဂ့ၤယၤမ့ၢ်ဂ့ၤ ပဝဲပှၤကညီဖိန့ၣ် ပအါန့ၢ်ဒံးပှၤခံကကွဲၢ်ဒံး ပဘၣ်မၤန့ၢ်က့ၤပတၢ်ဂီၤလၢအဆိကတၢၢ်ဖီၣ်လိာ်စု ကညီကရံၣ်နံၣ် ကညီပှဲၤ ကညီကူ ကညီဘှဲ ကညီမိၢ် တၢ်လၢကီၢ်သူလ့ၤန့ၣ် အတဘၣ်ဃးဝဲဒၣ် ထဲ အကဲပှၤကညီကီၢ်တမ့ၢ်ဘၣ်. ပမ့ၢ်တဲကီၢ်သူလ့ၤန့ၣ် ကီၢ်သူလ့ၤန့ၣ်ဒီး ခီဖျိအကဲဒၣ်ကီၢ်တဘ့ၣ် ပှၤလၢအအိၣ်လၢအပူၤန့ၣ် ပှၤကညီအိၣ် ပှၤအိၣ်လၢအပူၤန့ၣ် မိၢ်ကရံၣ်နံၣ်မတၤမတၤအိၣ်ခဲလၢာ် နာ်က့ဒီးကီၢ်ဝဲန့ၣ်ဒီး ပှၤကိးလၢတၢ်ကီၢ်သူလ့ၤ ပှၤလၢအအိၣ်လၢအပူၤတဂၤအါလၢ်လၢ်ဂ့ၤန့ၣ်ဒီး အကဘၣ်ပာ်ကဲကီၢ်သူလ့ၤ ပာ်လုၢ်ပာ်ပှ့ၤဒီးကီၢ်သူလ့ၤဝဲအံၤ နဝဲပပှၤကညီန့ၣ်ဒီး ပကိးလၢကီၢ်သူလ့ၤန့ၣ် မ့ၢ်ပပှၤကညီအတၢ်န့ၣ်လီၤ. ဒီးပပာ်ကဲအီၤန့ၣ်လီၤ. အဃိဒီးပှၤဒ်သိးကရံၣ်နံၣ်မ့ၢ်ဂ့ၤ မိၢ်တလၢမတၤကျါန့ၣ်ဒီး အကဘၣ်ပာ်ကီၢ်သူလ့ၤဒ်သိးအကီၢ် ဒီးကဘၣ်ယူးယီၣ်ပာ်ကဲဝဲ ကဘၣ်သူၣ်ထီၣ်ဝဲဒၣ် အတၢ်အဲၣ် လၢကီၢ်သူလ့ၤအပူၤန့ၣ် အဝဲသ့ၣ်မၤကသဘျ့န့ၣ်လီၤ. မ့ၢ်မၤဒီးကီၢ်ပယီၤခါအံၤန့ၣ် အသဘျ့တန့ၢ်နီတဘျီဘၣ်. အမ့ၢ်အိၣ်လၢကီၢ်သူလ့ၤပဒိၣ်ပပှၢ်တၢ်ပၢတၢ်ပြးဖီလာ်န့ၣ်ဒီး အကန့ၢ်ဘၣ်တၢ်သဘျ့, အအဲၣ်ဒိး confederation အကန့ၢ်ဘၣ်ဝဲ, အအဲၣ်ဒိး autonomy အကန့ၢ်ဘၣ်ဝဲ, အအဲၣ်ဒိးမၤဒ်လဲၣ်အကန့ၢ်ဘၣ်ဝဲဒၣ်. အဃိန့ၣ်ဒီး ကီၢ်သူလ့ၤပဒိၣ်ပပှၢ်ဒီးအဝဲ ဖိၣ်ဃဲကီၢ်ချၢပဒိၣ်ဒ်နသ့ၣ်ညါလီၤ. အဝဲဒၣ်သ့ၣ်ညါနၢ်ပၢၢ် democracy ဒီး ကမျၢၢ်ထံဖိကီၢ်ဖိ ပှၤတကလုာ်ကလုာ်အတၢ်ခွဲးတၢ်ယာ်န့ၣ် အဲၣ်ဒိးဒ်လဲၣ်န့ၣ်ဒီး ဆီလီၤတဘျီဃီန့ၣ် တၢ်ဂ့ၢ်ကီတအိၣ်ဘၣ်. အဃိန့ၣ်န့ၣ် အဝဲမ့ၢ်တၢ်လၢပအဲၣ်ဒိးတဲသကိးတၢ်ဒီး ခိၣ်နၢ်မိၢ်ပၢ်သရၣ်သမါ နီၢ်ကီၢ်န့ၣ်ဒီး ပမ့ၢ်ဘၣ်ကွၢ်က့ၤန့ၣ်န့ၣ် Gambia ပှၤခံကကွဲၢ်အဘျဲၣ်ဝဲန့ၣ်န့ၣ် နဆိကမိၣ်စၢ်ကွၢ် ပပှၤကညီပနၢ်ဟူလၢပှၤအိၣ်လၢအကကွဲၢ်လၢအဆံ ဒီးပှၤလၢအကကွဲၢ်လၢအဆံန့ၣ်ဒီး ပမ့ၢ်မၤန့ၢ်က့ၤလီၤ ဖဲပှၤခံကကွဲၢ်နာ်က့ဒီး ပကဲဆၢထၢၣ်ထံကီၢ်သ့လီၤ. ပှၤတဂၤဂ့ၤတဂၤလၢအလီၢ်ကီဝဲဒီးဟီၣ်ခိၣ်ဂ့ၤဒီး မ့ၢ်ဂဲၤဆၢထၢၣ်န့ၣ်ဒီး အမၤဝဲန့ၣ်လီၤ. ဒီးပပှၤကညီန့ၣ် ပအိၣ်တ့ၢ်လၢအပူၤဒီး ပအိၣ်ဒီးသုးမုၢ်သံၣ်ဘိ DKBA KNLA DKPC မတၤပအိၣ်ဖဲခဲလၢာ်ခဲဆ့ မ်ပကဆိကမိၣ်သကိးလၢပကစၢ်ထံကီၢ် ပကသူၣ်ထီၣ်သကိး မၤဘၣ်က့ၤသကိး ဒီးသုမၤမ့ၢ်တဘၣ်ဘၣ်န့ၣ်ဒီး ဖိၣ်ဃဲကီၢ်ချၢကမၤဒီးဆီၣ်ထွဲ ခုသုးဆီၣ်ထွဲမ့ၢ်တဘူးဒီးဆီၣ်ထွဲလၢကၠီၤနီၢ်ခိၣ်အဖီလာ်န့ၣ်သ့လီၤ. အဃိန့ၣ်ဒီး ခဲလၢာ်ဒီးပမ့ၢ်ဒၣ်ပှၤကညီမ့ၢ်ပတၢ်န့ၣ်လီၤ မ့ၢ်ကီၢ်သူလ့ၤ. အဃိန့ၣ်ဒီးပအဲၣ်ဒိးတဲသကိးဒ်န့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တနံၤညါတၢ်ဂ့ၢ်မိၢ်ပှၢ်ဒီး Gambia Gambia လၢကဲထိၣ်ကလဲာ်ဝဲန့ၣ်ဒီး ကဲထီၣ်ထံကီၢ်သ့န့ၣ်ဒီး ပဝဲပှၤကညီဖိပကြၢးမၤလိသပှၢ်ကတၢၢ်လီၤ. ကြၢးကွၢ်လိကတၢၢ်လီၤ. ဃ့ဒီးထံဃ့ဒီးကီၢ်ဒီး န့ၢ်ပီၣ်လဲၣ်တက့ၢ်ဒီး ဟံးပီၣ်လဲၣ်တက့ၢ်လီၤ. န့ၢ်ထံကျိတဘိ ဟံးထံကျိတဘိန့ၣ်န့ၣ် ကွၢ်မ့ၢ်ကဲထီၣ်ပှၤကညီကီၢ်န့ၣ်ဝံၤလီၤ. တၢ်မ့ၢ်ပာ်လုၢ်ပာ်ကဲပှၤ မ့ၢ်အိၣ်မူသဘျ့ဘၣ် လဲၤသဘျ့ဘၣ် တဘၣ်ဃူဘၣ်ဃးပှၤကညီ သူပကစၢ်ကျိၣ်စ့ သူပကစၢ်တၢ်စိတၢ်ကမီၤ သူပကစၢ်ပဒိၣ်ပှၤ သူပကစၢ်အသ့ၣ်ဝၣ်အီၣ်ပကစၢ်တၢ်ဝဲန့ၣ်ဝံၤလီၤရှဲကတၢၢ်လီၤ. တၢ်လၢဘၣ်အိၣ်ယံၤဂဲၤလိာ်ဝဲ ဒီးပမိၢ်ပပၢ်ပဝံပမီၢ်သ့ၣ်တဖၣ် ပာ်လီၤန့ၢ်ပှၤလၢပကဘၣ်မၤတၢ်ဝဲန့ၣ်န့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိလၢကွၢ်တၢ်ကိးနီၢ်ဂၤဒဲး မ်သုကအိၣ်ဆူၣ်အိၣ်ချ့ အိၣ်မူတီလိၤ ပှဲၤဒီးတၢ်သူၣ်ခုသးခု တၢ်သူၣ်ဒူသးဒူန့ၣ် မ့ၢ်ဖိၣ်ဃဲကီၢ်ချၢဘျၢတၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ဖိၣ်ဃဲကီၢ်ချၢဘျၢတၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.